လၢ တမူတကိး ကိးဒံနီၢ်ဂၤဒဲးနီၤ, တဟါညါယအိၣ်ဒီးတၢ်ကစီၣ်တစဲးဖိနီၤ, ယဟံးန့ၢ်လၢ ဘီကီၢ်ငါလါအံၤနီၤ, အကွဲးဝဲဒၣ်ပယီၤ ကွဲးဝဲဒၣ်လၢယိၤကျိာ်နီၤ, တဲဝဲဒၣ်ပယီၤ ဆှၢဃီၤဝဲဒၣ်ပှၤမၤဆါကသံၣ်မူၤဘှီးနီၣ်ဂံၢ် 1 လၢယိၤကီၢ်ပကိးလၢ ภาคใต้ တခီ, လီၤကဒါလၢ မလ့ၡါကီၢ်ဆၢတခီန့ၣ် ပယီၤဖီၣ်ဆှၢန့ၢ်ဝဲဒၣ်ဆူယိၤအအိၣ်န့ၣ်လီၤ. တၢ်ကစီၣ်န့ၣ် 16 6 2019 အခီပညီတနံၤညါအံၤလီၤနီၤ. ပှၤမၤတၢ်ကမၣ်တဂၤန့ၣ် အမံၤဝဲဒၣ်လၢ เสรี ช่วยชนะ အအိၣ်ဝဲဒၣ်တၢ်လီၢ်န့ၣ် อำเภอพุนพิน จังหวัดสุราษฎร์ธานี สุราษฎร์န့ၣ် လီၤကဒါလၢမလ့ကီၢ်ဆၢတခီ, ပှၤဝဲအံၤန့ၣ် အတၢ်ကမၣ်န့ၣ် ခီဖျိလၢ မၤလဲၤမၤကၤဝဲဒၣ်ကသံၣ်မူၤဘှီး ဒီးဖဲန့ၣ်အခါန့ၣ် ပှၤလၢအဘၣ်ထွဲဘၣ်ဃးဒီးအီၤ ပှၤလၢအမၤလဲၤမၤကၤကသံၣ်ဒီးန့ၣ် ခဲလၢာ်န့ၣ် 29 ဂၤ, ဒီးတၢ်တဘျီန့ၣ် ပှၤဖီၣ်ဝဲဒၣ်အီၤချုး, ဒီးကသံၣ်မူၤဘှီးန့ၣ် ယိၤကိးဒၣ်လၢယါဘၣ်န့ၣ် ခဲလၢာ်အဖျၢၣ်လွံၢ်ကလီၢ်, ဒီး ice နီၤ အဝဲဒၣ်ပံၤဝါလၢဒ်သိးဒီးယံၤကဲတဒူၣ်န့ၣ် အဃၢဝဲဒၣ်ခဲလၢာ်န့ၣ် 6 ကံလိဒီး 3 ခံး, ပှၤဖီၣ်အီၤချုး, ဒီးတကးဒံးစ့ၢ်ကီးဘၣ် ပၢၤကီၢ်လၢယိၤကီၢ်န့ၣ် သ့ဝဲဒၣ် ပကဟံး ပကတဲယၤလဲၣ်, သ့ဝဲဒၣ်အကျိၣ်အစ့ခဲလၢာ်န့ၣ် အကကွဲၢ် 30 လၢစ့ယိၤ, ဒီးတၢ်တဘျီန့ၣ် တဲဝဲဒၣ် ပှၤဝဲဒၣ်ပှၤမၤတၢ်ကမၣ်တဂၤဃီအမံၤလၢ เสรี ช่วยชนะ တဂၤအံၤန့ၣ် စံၣ်ဖျိးဝဲဒၣ် ဆူကီၢ်အဂၤန့ၣ်လီၤ. ဒီးလၢခံဘျီန့ၣ် ဘၣ်တၢ်ဃုသ့ၣ်ညါက့ၤဝဲဒၣ်ပှၤတဂၤအံၤန့ၣ် เสรี ช่วยชนะ န့ၣ် လဲၤစံၣ်အိၣ်ဝဲဒၣ်လၢကီၢ်ပယီၤအပူၤတခီ, လဲၤစံၣ်အိၣ်ခူသူၣ်ဝဲဒၣ်လၢကီၢ်ပယီၤအပူၤ, ဒီးတကးဒံးစ့ၢ်ကီးဘၣ် တဲဝဲဒၣ် ဖဲအဝဲဒၣ်ဟးထီၣ်လၢယိၤကီၢ်ဆၢကတီၢ်ခါ လဲၤစံၣ်အိၣ်လၢကီၢ်ပယီၤပူၤန့ၣ် မၤဘၣ်ထွဲအသးဒီးကသံၣ်မူၤဘှီးဖဲလီၢ်လီၢ်လီၤ. အခီပညီန့ၣ် အိၣ်လၢကီၢ်ပယီၤပူၤလံန့ၣ် အဝဲဒၣ် phone ဃီၤလၢယိၤကီၢ်တပၤန့ၣ် ရဲၣ်လီၤကျဲၤလီၤတၢ်မၢပှၤလဲၤဆှၢကသံၣ်ကပၢ် မၤလဲၤမၤကၤဒၣ်ဝဲဒ်လီၢ်လီၢ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ်လၢကီၢ်ကၠီၣ်တဲၣ်တခီန့ၣ် ပၢၤကီၢ်လၢအဘၣ်ဃးဒီးကသံၣ်မူၤဘှီးသ့ၣ်တဖၣ်န့ၣ် ဃ့ဝဲဒၣ်တၢ်မၤစၢၤလၢကီၢ်ပယီၤအပၢၤကီၢ် ဖဲအဝဲဒၣ် เสรี ช่วยชนะ န့ၣ် လဲၤစံၣ်ခူသူၣ်ဝဲဒၣ်လၢကီၢ်ပယီၤအပူၤန့ၣ် 2 နံၣ်ညါ, 2 နံၣ်ညါ, အဃိသတးဒီးန့ၣ် ယိၤန့ၣ် ဃ့ဝဲဒၣ်တၢ်မၤစၢၤ လၢဖီၣ်မ့ၢ်ချုးန့ၣ် ဆှၢက့ၤပှၤတဂၤတထံၣ်တဲဝဲ. အဃိသတးဒီးန့ၣ် တဲဒၣ်ဖဲအပူၤကွံာ်န့ၣ် ဖဲအပူၤကွံာ်န့ၣ် ပယီၤပၢၤကီၢ်ဖီၣ်ဝဲဒၣ်ပှၤတဂၤချုး ခီဖျိလၢ အသူဝဲဒၣ် အဝဲဒၣ် cycle motorcycle န့ၣ် အလံၤအတူာ် အ ป้ายทะเบียนปลอม ယိၤတဲဝဲဒၣ် အနီၣ်ဂံၢ်လၢ cycle အလီၢ်ခံန့ၣ်အတူာ်. အဃိသတးဒီးန့ၣ် ပှၤသံကွၢ်သံဒိးအီၤ ပှၤဖီၣ်အီၤချုးဝဲဒၣ်န့ၣ် ဖဲတၢ်လီၢ်ကိးဝဲဒၣ်လၢ သဝီအမံၤန့ၣ် လၢ บ้านห้วยดินดำ လၢတၢ်ဆံးလ့းတခီ လၢ เชียงราย လၢ เชียงราย တခီ လၢတၢ်ဆံးလ့းတကပၤန့ၣ်. အဃိသတးဒီးန့ၣ် တုၤမ့ၢ်လၢတၢ်သမံသမိးအဝံၤဘျီန့ၣ် ပှၤသ့ၣ်ညါဝဲဒၣ်အီၤ ပှၤတဂၤအံၤမ့ၢ်ပှၤမၤကသံၣ်မူၤဘှီးနီၣ်ဂံၢ် 1 လၢ ภาคใต้ တခီ. အဃိသတးဒီးန့ၣ် ပယီၤဖီၣ်ဆှၢအီၤလၢယိၤကီၢ်ခါခါအံၤ ဝံၤလံန့ၣ်လီၤ. အဃိသတးဒီးန့ၣ် ပှၤဖီၣ်ဆှၢအီၤလၢယိၤကီၢ်န့ၣ်လၢ 14 သီလံ, 14 6 2019, ကီၢ်ပယီၤအပဒိၣ်အဝံသးစူၤ ပယီၤအပၢၤကီၢ်သ့ၣ်တဖၣ်န့ၣ် ဖီၣ်ဆှၢဃီၤဝဲဒၣ် ပှၤတဂၤအံၤန့ၣ် เสรี ช่วยชนะ အံၤန့ၣ် ဆှၢဃီၤဝဲဒၣ်ဖဲ ယိၤဒီးကီၢ်ပယီၤ အတိၤ, တမ့ၢ်လၢမဲၢ်ဆီးတိၤဘၣ်နီၤ, လၢ เชียงราย လၢ ท่าขี้เหล็ก လၢမဲၢ်စဲး, လၢမဲၢ်စဲးတခီန့ၣ် ဖဲ 14 6 2019 အနံၤန့ၣ်လီၤ. အဃိသတးဒီးပှၤဝဲအံၤန့ၣ် ဘၣ်ဟဲက့ၤတူၢ်ဝဲဒၣ်တၢ်ကမၣ်လၢယိၤကီၢ်တကပၤန့ၣ်လီၤ. အဃိသတးဒီးအဝဲအံၤန့ၣ် မ့ၢ်ကီၢ်ခံဘ့ၣ်တၢ်မၤသကိးတၢ် ကီၢ်ပယီၤဒီးကီၢ်ကၠီၣ်တဲၣ် တၢ်မၤသကိးတၢ်ဖီၣ်ဝဲဒၣ်ယိၤပှၤမၤတၢ်ကမၣ်တဂၤအံၤန့ၣ် ဆှၢဃီၤက့ၤဝဲဒၣ်လၢယိၤကီၢ် ဒ်သိးဒီးကဘၣ်ဟဲက့ၤတူၢ်ဝဲဒၣ်အတၢ်ကမၣ်လံ, ကဘၣ်ဟဲက့ၤတူၢ်ဝဲဒၣ်တၢ်ကမၣ်လၢအမၤတ့ၢ်ဝဲဒၣ်သ့ၣ်တဖၣ်န့ၣ်လီၤ. အဝဲအံၤန့ၣ်မ့ၢ်တၢ်ကစီၣ်ဖုၣ်ကိာ်ဖိ လၢအဲၣ်ဒိးဒုးသ့ၣ်ညါတမူတကိးဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. အဂၤတခါကဒီး တနံၤညါအံၤ ယလဲၤဟးအိၣ်ယသကိး Go Forward, ယလဲၤအိၣ်ယသကိး Go Forward န့ၣ် အဝဲဒၣ်ဟ့ၣ်လီၤယၤဆ့ကၤတဘ့ၣ် KHRG, Karen Human Rights Group, Karen Human Rights Group န့ၣ် အဆ့ကၤတဘ့ၣ်အလီၢ်ခံန့ၣ် ကွဲးဝဲဒၣ်လၢပှၤကညီကျိာ်ဒ်အံၤ, ယကဖးပၠးတမူတကိးသ့ၣ်တဖၣ်, မ့ၢ်သုကထံၣ်ယၤသ့ၣ်ညါယဘၣ်နီၤ, လၢဒ့ခံစဲးဖိဝံသးစူၤခီ ယကမၤလိထီၣ်တစဲး, ကွဲးဝဲဒၣ်ဒ်အံၤ, ကွဲးဝဲဒၣ်ဒ်အံၤ, တၢ်သူၣ်ထီၣ်တၢ်မုာ်တၢ်ခုၣ်နီၢ်နီၢ် မ့ၢ်န့ၢ်မး ပအဲၣ်ဒိးလၢတၢ်ကဟဲမၤမုၢ်ကျိၤဝဲၤကွာ်တၢ်တိာ်ကျဲၤ, တၢ်သူၣ်ထီၣ်တၢ်မုာ်တၢ်ခုၣ်နီၢ်နီၢ်မ့ၢ်န့ၢ်မး ပအဲၣ်ဒိးလၢတၢ်ကဟဲမၤမုၢ်ကျိၤဝဲၤကွာ်တၢ်တိာ်ကျဲၤ အဖီလာ်န့ၣ် ဆဲးလီၤသဝီဖိလၢကီၢ်ပယီၤမုၢ်ထီၣ်ကလံၤထံးတခီန့ၣ်လီၤ. အတၢ်ကတိၤတထံၣ်ဖးဘၣ်အံၤသူၣ်ဖးဘၣ်အံၤသးညါ, နီၢ်ဆ့ကၤတဘ့ၣ်အံၤန့ၣ် အမဲာ်ညါန့ၣ် အိၣ်ဝဲဒၣ်ဒ်အံၤ, အိၣ်ဝဲဒၣ်ဒ်အံၤ, အဝဲအိၣ်ဒၣ်ဒီးတၢ်ဂီၤလၢပှၤပုၢ်ဒံၣ်ကၠီၤဖိအဂီၢ်, အဝဲအံၤန့ၣ်မ့ၢ်ဝဲဒၣ်ပှၤကညီခွဲးယာ်ဂ့ၢ်ဝီ အကရူၢ်အကရၢ လၢဒုးအိၣ်ထီၣ်ဝဲဒၣ်ဆ့ကၤတခါအံၤ, ဃုဝဲဒၣ်ကျိၣ်စ့, ဃုဝဲဒၣ်ကျိၣ်စ့ဒ်သိးဒီးတၢ်ဟဲနုာ်သ့ၣ်တဖၣ်န့ၣ်ဒီး ကသူဝဲဒၣ်လၢအတၢ်ဖံးတၢ်မၤအဂီၢ်, ကညီခွဲးယာ်ဂ့ၢ်ဝီကရူၢ်, အဃိသတးဒီးန့ၣ်ဒီးဆ့ကၤဝဲအံၤ, ဒီပုၢ်ဒီဝဲၢ်မ့ၢ်အဲၣ်ဒိး, မ့ၢ်အဲၣ်ဒိးဝဲဒၣ်န့ၣ်ဒီး အခီပညီ န contact လၢယသကိး go forward သ့လီၤ. ယသကိး go forward အဝဲအံၤန့ၣ် KHRG Karen Human Rights Group အဝဲအံၤန့ၣ် တၢ်မၤတခါအံၤန့ၣ် အဝဲဒၣ် တၢ်လၢ Karen Human Rights န့ၣ် ယဆိကမိၣ်သးလၢကမ့ၢ်ဝဲဒၣ်တၢ်မၤတခါလၢ အကဲဝဲဒၣ်အရ့ဒိၣ်ဖးဒိၣ်တခါညါ လၢပပှၤကလုာ်အဂီၢ် လၢယတၢ်ဆိကမိၣ်ဒ်န့ၣ်မ့ၢ်နီၤ အခီပညီပှၤကညီန့ၣ် ပကတဲတ့ၢ်မးလၢ ပမ့ၢ်ပှၤကလုာ်လၢဖးဒိၣ်တကလုာ်ဘၣ်ဆၣ်သနာ်က့ဒီးန့ၣ်ဒီး ကရူၢ်ကရၢတအိၣ်အါမးဘၣ်ဆၣ်သနာ်က့ဒီး လၢအဂံၢ်အဘါကဆူၣ်ဆူၣ်ဂ့ၤဂ့ၤန့ၣ် ပတထံၣ်ဘၣ်လီၤတံၢ်လီၤဆဲးနီတခါဘၣ်. ကိးလီၤသးလၢ KKK န့ၣ် အိၣ်ဒီဒူၣ် K အမျိုးလၢဆံလၢကယၤညါ, အဃိသတးဒီး ယဆိကမိၣ်သး K တခါအံၤန့ၣ်ဒီး လၢအတၢ်ဖံးတၢ်မၤ ပမ့ၢ်ဘၣ်ကွၢ်န့ၣ်ဒီး ယထံၣ်ဃုာ်မ့ၢ်နီၤ ယထံၣ်ဃုာ် လၢကဘၣ်အိၣ်ဒီးကရူၢ်ကရၢဒ်အံၤနီၤ လၢ ဂုာ်ကျဲးစၢး မၤစၢၤတၢ်လၢပပှၤကလုာ်သ့ၣ်တဖၣ်အဂီၢ်, အဃိသတးဒီး ဒ်သိးဒီးအတၢ်ကတိၤမူကီၢ်န့ၣ်လီၤ. ပဖးန့ၣ်ဒုး ကဘၣ်ဒိဒုး ကဘၣ်ဒိပှၤတနီၤတၢ်ဃီနီၤ တၢ်သူၣ်ထီၣ်တၢ်မုာ်တၢ်ခုၣ်နီၢ်နီၢ် မ့ၢ်န့ၢ်မး ပအဲၣ်ဒိးလၢတၢ်ကဟဲမၤမုၢ်ကျိၤဝဲၤကွာ်အတၢ်ထိၣ်ကျဲၤ, အဃိသတးအဝဲန့ၣ်ထံဆါယၤဒီး နတၢ်မုာ်တၢ်ခုၣ်တအိၣ်နီၢ်နီၢ်ဒံးဘၣ် နကမၤမုၢ်ကျိၤဝဲၤကွာ်အဝဲန့ၣ် ဘၣ်ဒိဘၣ်ထံးပှၤကူပှၤကညီဃီလီၤလီၤ မ့ၢ်ယၤ, နကွၢ်မး ပှၤလဲၤဘျၢလီၤမုၢ်ကျိၤဝဲၤကွာ် ပှၤလဲၤမၤမုၢ်ကျိၤဝဲၤကွာ် ပှၤကညီသ့ၣ်တဖၣ် ပှၤနီၢ်စံၣ်ထီၣ်ကွံာ်အီၤဒ်ကျီၢ်ဒ်ပနၢ်လီၤ တဒိးန့ၢ်ဘၣ်စ့နီတဘးဘၣ် ပှၤနီၢ်စံၣ်ထီၣ်ကွံာ်လၢနတၢ်လီၢ်တၢ်ကျဲစ့တသံမး ပှၤတဟ့ၣ်နၤဘၣ် တဘၣ်မးပှၤတဟ့ၣ်နၤဘၣ် ပှၤနီၢ်စံၣ်ထီၣ်နၤန့ၣ် ပှၤထီၣ်ပၠးနခိၣ်သၣ်ဃံတကျိၤဒံး, အဃိသတးဒီးန့ၣ်ဒီး ပကဘၣ်အါပ့စၢၤ ပကဘၣ် support ပကဘၣ်ဆီၣ်ထွဲစၢၤ ပပှၤကညီခွဲးယာ်ဂ့ၢ်ဝီဒ်အံၤအတၢ်ဖံးတၢ်မၤ ဆ့ကၤဝဲအံၤန့ၣ် လီၤဂာ်ဘၣ်ယၤတဲဝဲမ့ၢ် တဘ့ၣ်တပီၢ် 50 ဃီ ယကိးပှ့ၤမ့ၢ်ကမၣ်ဝံသးစူၤနီၤ သီၣ်ဘၣ်ယၤဒ်န့ၣ်မး အဃိသတးဒီးန့ၣ်ဒီး မ့ၢ်အဲၣ်ဒိးမၤစၢၤမၤစၢၤသ့ တမ့ၢ် တပီၢ် 50 ဒ်တမ့ၢ်လၢ အလုၢ်အပှ့ၤဒိၣ်လၢဒီပုၢ်ဒီဝဲၢ်တနီၤအဂီၢ်ဘၣ် ပတဲလိၤလိၤမးနီၤ အဃိသတးဒီးသုပှ့ၤန့ၣ်လီၤ တဘ့ၣ်မးလီၤလၢလၢ dollar ပှဲၤဘၣ်လီၤ 355 ကလီၤတဲာ်တဘ့ၣ်မး 5 dollar လီၤ မၤစၢၤသကိးလိာ်သး ပဆီၣ်ထွဲသကိးပပှၤကညီအတၢ်ဖံးတၢ်မၤတကရူၢ် ဘၣ်ဃးဒီးပှၤကညီခွဲးယာ်ဂ့ၢ်ဝီအကရူၢ်အတၢ်ဖံးတၢ်မၤ သုမ့ၢ်အဲၣ်ဒိးန့ၢ် contact လၢယသကိး go forward အအိၣ် ဒီးအဝဲဒၣ်ကကွၢ်ဆၢန့ၢ်သုသ့လီၤ. မ့မ့ၢ်လၢပှၤဆှၢဒၣ်ပှ့ၤအီၤဒီးယတဲတဘၣ်ဘၣ် ယဲဒၣ်ဒီး ယထံၣ်လၢကဲဘျုးကဲဖှိၣ်အဃိသတးဒီး ယဟဲတဲဆၢ ယဟဲတဲဆၢဒီးလီၤဂာ်ဘၣ်ယၤလၢဆ့ကၤတဘ့ၣ် ယဆိကမိၣ်သးလၢ ပှၤကဟ့ၣ်ယၤ ပှၤကဟ့ၣ်ယၤ ယဲဒၣ်န့ၣ် ယမၤအ size လၢ special ကဲဖိလၢ 2XL နီၤ တခိၣ်ယကမၤလၢ XL ဒီး ယကွၢ်ဃီၤအ့ တၢ်တခါဒ်တလိၤညါဘၣ်နၤဧၢ မၤလၢ 2XL တဘ့ၣ်ဒီး ယကၤထီၣ်ပၠးတဘၣ်ညီတကံၢ်ဒံး အဃိသတးဒီးအဝဲအံၤန့ၣ် မ့ၢ်တၢ်ကစီၣ်တခါ ဒီးတၢ်ဘိးဘၣ်သ့ၣ်ညါတခါ တၢ်ကစီၣ်ဒီးအခီပညီ ယိၤဖီၣ်ဆှၢက့ၤ ပှၤမၤဆါကသံၣ်နီၣ်ဂံၢ်တၢလၢဖၣ်ကတၢၢ် အဝံသးစူၤ ပယီၤဖီၣ်ဆှၢဝဲဒၣ်ဆူယိၤအိၣ် ခံခါတခါဒီး တၢ်ဘိးဘၣ်သ့ၣ်ညါဒီးအခီပညီ ပှ့ၤစၢၤသကိး ဆီၣ်ထွဲစၢၤသကိး ပှၤကညီ ခွဲးယာ်ဂ့ၢ်ဝီအကရူၢ် ဖံးတၢ်မၤတၢ်လၢပပှၤကလုာ်အဂီၢ်လီၤ. ဆ့ကၤတဘ့ၣ်တပီၢ် 50 မ့ၢ်လိၣ်ဘၣ် contact လၢ go forward ကတိၤပာ်စၢၤပှဲၤအံၤလီၤ. တဟါညါအံၤ တၢ်ဘျုးလီၤ.